အိၣ်ဆူၣ်အိၣ်ချ့ကွၢ်န့ၣ်လီၤ. ဒီပုၢ်ဝဲၢ် မိၢ်ပၢ်ဖံဖုသရၣ်သမါ ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ လၢ Facebook မ့ၢ်ဂ့ၤ လၢ YouTube မ့ၢ်ဂ့ၤ လၢဟီၣ်ခိၣ်ဒီတဖျၢၣ် ခါခါအံၤ ပကစဲးမၤလိကဒါကဒီးဝဲဒၣ် ပတၢ်မၤလိလၢမ့ၢ်ဒၣ်မူခိၣ်ကလူးသၢဂၤတၢ်ကစီၣ်လၢမ့ၢ်ဝဲဒၣ်နီၣ်ဂံၢ် 12 ဒီးပတၢ်မၤလိဒ်လဲၣ်ဝဲဒၣ်တပတီၢ်ဘၣ်တပတီၢ်တုၤလၢ 11 န့ၣ်န့ၣ်ဝံၤလံ ဒီးပကလဲၤဒၣ်လၢတၢ်မၤလိ 12 န့ၣ်လီၤ. ဒီးတချုးလၢပလဲၤဆူပတၢ်မၤလိဒံးဘၣ်အဆၢကတီၢ် ပကဃ့တၢ်ဆိၣ်ဂ့ၤန့ၣ်လီၤ. မူဝဲလီၤထူလီၤယိာ် ပၢ်စီဆှံယွၤကစၢ်အိၣ်လၢမူခိၣ်ဧၢ, သးခုစံးဘျုးစံးဖှိၣ်က့ၤနဘျုးနဖှိၣ်ဒိၣ်မးလီၤ. နအဲၣ်ပှၤကွံပှၤဒီးနဂံၢ်ဒံးပှၤလၢပှၤမူအကျါအဃိပမူဝဲလီၤ. နဆိၣ်ဂ့ၤပှၤလၢတၢ်ကိးမံၤဒဲးအပူၤလီၤ. အဃိသးခုဒီးစံးဘျုးစံးဖှိၣ်ဆၢက့ၤပၢ်ကစၢ်ယွၤဘျုးဖှိၣ်ဒိၣ်မးလီၤ. ပၢ်ကစၢ်အိၣ်လၢမူခိၣ်မံၤဘၣ်တၢ်စံးထီၣ်ပတြၢၤမၤလၤကပီၤစိၤစိၤဃၣ်န့ၣ်တက့ၢ်. ဆိကမိၣ်ပၢ်ကစၢ်ယွၤကအံးလီၤကွၢ်လီၤဘၣ်က့ၤယၤဒီး ဆိၣ်ဂ့ၤဘၣ်ယၤဒီးပျၢ်ဘၣ်ယတၢ်သရူးတၢ်မၤတၢ်ဒဲးတိၢ်တၢ်ဒဲးဘးခဲလၢာ်ခဲပျီ လၢဆၢကတီၢ်ခ့ခါခဲအံၤန့ၣ်တက့ၢ်. ဒီးကယဲၢ်မ့ၢ်တၢ်လၢယမၤကမၣ်ဘၣ်ပၢ်ကစၢ်ယွၤသးဘိမ့ၢ်ဂ့ၤ, မၤကမၣ်ပှၤလၢယခိၣ်ယဃၢၤမ့ၢ်ဂ့ၤ, မ်ပၢ်ကစၢ်ယွၤကသ့စီဘၣ်က့ၤတၢ်သရူးတၢ်မၤတၢ်ဒဲးတိၢ်တၢ်ဒဲးဘးခဲလၢာ်ခဲပျီတက့ၢ်. ဒီးလၢမုၢ်တဟါညါအံၤနၣ်ရံၣ်ခ့ခါဆၢကတီၢ်ဝဲအံၤ ကဘၣ်စံၣ်တဲၤတဲလီၤကဒီးပၢ်ကစၢ်ကလုၢ်ကထါလၢမ့ၢ်ဝဲဒၣ်ကလူးသၢဂၤတၢ်ကစီၣ်လၢ ပကလၢနီၣ်ဂံၢ် 12 တၢ်မၤလိ 12 န့ၣ်လီၤ. မ်ပၢ်ကစၢ်ယွၤကဆိၣ်ဂ့ၤဘၣ်ယၤ ဟ့ၣ်ယၤသးမုၢ်စီဆှံအိၣ်လၢယပူၤ, ဟ့ၣ်ယၤတၢ်သ့ၣ်ညါနၢ်ပၢၢ် တၢ်သူၣ်ဖးသးဖး တၢ်သူၣ်ဆးသးဆး ဒီးအိၣ်ဒီးယၤလၢတၢ်စံးတၢ်ကတိၤပူၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပှၤဒိကနၣ်တၢ်ဖိကိးဒံနီၢ်ဂၤဒဲး ဟ့ၣ်ဘၣ်သုဝဲသးမုၢ်စီဆှံဒီးဘီလိၤဃၣ်လိၤန့ၣ် သုဝဲသ့ၣ်ကျဲဒီးကသ့ၣ်ညါက့ၤတၢ်ကပီၤတၢ်မ့ၢ်တၢ်တီကသ့အဂီၢ် မၤစၢၤဘၣ်ဒီးဆိၣ်ဂ့ၤဘၣ်က့ၤပှၤဒိကနၣ်တၢ်ဖိကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. သူၣ်ကညီၤသးကညီၤဘၣ်လၢယၤဒီးဒိကနၣ်ဘၣ်ယတၢ်ဃ့ဘါထုကဖၣ်တူၢ်လိာ်သးကညီၤဘၣ်က့ၤယၤလၢမုၢ်တဟါညါတက့ၢ်. လၢနဖိခွါကစၢ်ယ့ၣ်ၡူးခရံာ်မံၤဃ့တၢ်လၢနၤလီၤ အိၣ်လၢမူခိၣ်ပၢ်စီဆှံယွၤကစၢ်ဧၢ, အၤမ့ၣ်. တၢ်ဘျုးဒိၣ်မး ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ပတၢ်မၤလိလၢမ့ၢ်ဝဲဒၣ်ကလူးသၢဂၤတၢ်ကစီၣ်ဒီး ပလဲၤဝဲဒၣ်တုၤလၢ 11 ဒီး ပကဘၣ်စဲးလဲၤဝဲဒၣ်ဆူတၢ်မၤလိ 12 န့ၣ်လီၤ. တၢ်မၤလိ 12 အံၤန့ၣ် ပကမၤလိသကိးဝဲဒၣ် ဘူၣ်ဒဲအဂ့ၢ်ဖုၣ်ကိာ်ဒ်ပကနၢ်ပၢၢ်, ဒ်သိးပကနၢ်ပၢၢ်အါထီၣ်တၢ်စံၣ်ညီၣ်အနၣ်ရံၣ်တဖၣ်လီၤ. အဃိသတးန့ၣ်န့ၣ် စံၣ်ညီၣ်တၢ်နၣ်ရံၣ်ဘၣ်လံ ဒ်သိးပမၤလိတ့ၢ်ဒၣ်န့ၣ်န့ၣ် ဆၢကတီၢ်ခံခါခဲအံၤန့ၣ် ဒ်တၢ်မၤလိဖဲနီၣ်ဂံၢ် 11 တဲဝဲဒၣ် ကစၢ်ယ့ၣ်ၡူးခရံာ်နုာ်လီၤဝဲဒၣ်ဆူ တၢ်လုၢ်ဟံၣ်ဒဲစီဆှံပူၤလၢမူခိၣ်ဘီမုၢ်ပူၤလၢအကတၢၢ် လၢမုၢ်မဆါတနံၤညါအံၤ စးထီၣ်ဖဲ စးထီၣ်လၢ 1844 ဒီးတုၤလၢမုၢ်မဆါတနံၤညါအံၤ, ဒီးပသ့ၣ်ညါဘၣ်လၢကစၢ်ခရံာ် စံၣ်ညီၣ်သမံသမိးဝဲဒၣ်တၢ်, ဒီးတၢ်စံၣ်ညီၣ်သမံသမိးအဆၢကတီၢ်လၢ မ့ၢ်မတၤတဂၤကသ့ၣ်ညါပီၢ်ယၢ်လီၤက့ၤအသးလဲၣ်, ဒီးမ့ၢ်မတၤတဂၤတပီၢ်ယၢ်လီၤက့ၤအသးဘၣ်လဲၣ်. တုၤမ့ၢ်လၢတၢ်စံၣ်ညီၣ်သမံသမိးမ့ၢ်ဝံၤလံဘျီန့ၣ်န့ၣ်, ကစၢ်ယ့ၣ်ၡူးခရံာ်မ့ၢ်ဟးလၢတၢ်လုၢ်ဟံၣ်ဒဲစီဆှံပူၤလၢအကတၢၢ်လီၤန့ၣ်န့ၣ်, အဝဲန့ၣ်န့ၣ် တၢ်ကတၢၢ်ကဟဲဘၣ်ဝဲဒၣ်လီၤ. အဃိသတးန့ၣ် ဒ်သိးပမ့ၢ်ပှၤခရံာ်ဖိအသိးန့ၣ်န့ၣ် ဒ်သိးပကသ့ၣ်ညါနၢ်ပၢၢ်ဝဲဒၣ်လၢဘၣ်ဃးလၢ တၢ်စံၣ်ညီၣ်သမံသမိးဝဲအဆၢကတီၢ်န့ၣ်န့ၣ် ပကဘၣ်သ့ၣ်ညါဆိဝဲဒၣ် လၢအမ့ၢ်ဝဲဒၣ်ဘူၣ်ဒဲစီဆှံနီၤ, တၢ်ဂ့ၢ်လၢကိးဒၣ်လၢ ဒဲစီဆှံ, ဘူၣ်ဒဲအဂ့ၢ်, ဘူၣ်ဒဲအဂ့ၢ်ဒဲစီဆှံန့ၣ် အိၣ်ဒၣ်လၢ အဝဲဟီၣ်ခိၣ်တဖျၢၣ်ဒီးအိၣ်ဒၣ်လၢမူခိၣ်တဖျၢၣ် ဘူၣ်ဒဲစီဆှံန့ၣ်န့ၣ် အစံးတဖျၢၣ်လၢအမ့ၢ်ဝဲဒၣ်အနီၢ်ကီၢ်တဖျၢၣ်န့ၣ်န့ၣ် အိၣ်ဒၣ်လၢမူခိၣ်ဒီး အဒိတဖျၢၣ်န့ၣ် အိၣ်ဒၣ်လၢဟီၣ်ခိၣ်လၢအမ့ၢ်ဝဲဒၣ် ဖဲစီၤမိၤၡ့ ကစၢ်ယွၤမၢစီၤမိၤၡ့တ့ထီၣ်န့ၢ်ဝဲဒၣ် အဝဲတၢ်လုၢ်ဟံၣ်စီဆှံ ဒဲစီဆှံဝဲန့ၣ်န့ၣ် ကစၢ်ယွၤမၢဝဲဒၣ်စီၤမိၤၡ့တ့ထီၣ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် ကစၢ်ယွၤမၢဝဲဒၣ်စီၤမိၤၡ့တ့ထီၣ်ဒဲစီဆှံဝဲန့ၣ်န့ၣ် ဟ့ၣ်ဝဲဒၣ်တၢ်ပညိၣ်တၢ်ခီပညီ ဒ်လဲၣ်န့ၣ်န့ၣ် မ့ၢ်လၢကစၢ်ယ့ၣ်ၡူးခရံာ်ကဘၣ်ဟဲလီၤဆူဟီၣ်ခိၣ် လၢကစၢ်ယ့ၣ်ၡူးခရံာ်ကဘၣ်ဟဲလီၤတူၢ်သံသးအဂီၢ်န့ၣ်လီၤ. အဃိသတးန့ၣ်န့ၣ် ပကမၤလိဝဲဒၣ်မုၢ်တဟါညါအံၤန့ၣ်န့ၣ် လၢဘၣ်ဃးလၢဘူၣ်ဒဲစီဆှံအဂ့ၢ်ဖုၣ်ကိာ်ဖိတစဲးဖိနီၤ ပကကွၢ်ဒီးပကဖးဝဲအဂ့ၢ်ဝဲ ဖဲပကတိၤတၢ်ဘၣ်ဃးဒီးတၢ်စံၣ်ညီၣ်အဂ့ၢ်အံၤန့ၣ် ပကြၢးသ့ၣ်ညါစ့ၢ်ကီးတၢ်ဂ့ၢ်စးထီၣ်အသးအခီၣ်ထံးခီၣ်ဘိ, ဒ်သိးပကသ့ၣ်ညါတၢ်ဂ့ၢ်သ့ၣ်တဖၣ်အံၤ ပကဘၣ်မၤလိတၢ်လၢတၢ်လုၢ်ဟံၣ်ဘူၣ်ဒဲအဂ့ၢ်န့ၣ်လီၤ. ပကဘၣ်မၤလိန့ၢ်တၢ်လုၢ်ဟံၣ်လၢဘၣ်ဃးလၢဘူၣ်ဒဲအဂ့ၢ် ဘူၣ်ဒဲလၢမ့ၢ်ဝဲဒၣ် လၢကစၢ်ယွၤမၢဝဲဒၣ် စီၤမိၤၡ့တ့ထီၣ်ဒီး ပကဘၣ်မၤလိဝဲတၢ်သ့ၣ်တဖၣ်အံၤ လီၤတံၢ်လီၤဆဲးမးဒီး ပကသ့ၣ်ညါဘၣ်ဝဲဒၣ်ဘၣ်ဃးလၢတၢ်စံၣ်ညီၣ်သမံသမိးန့ၣ်လီၤ. ဖဲစံးထီၣ်ပတြၢၤအဆၢဒိၣ် 77 အဆၢဖိ 3 န့ၣ်စံးဝဲဒၣ်, ယွၤဧၢ, နကျဲအိၣ်ဝဲလၢတၢ်စီဆှံအပူၤလီၤ. တၢ်စီဆှံစံးတၢ်န့ၣ် မ့ၢ်ယွၤအတၢ်လုၢ်ဟံၣ်လီၤ. စံးထီၣ်ပတြၢၤ ဆၢဒိၣ်77 ဆၢဖိ 3 န့ၣ်န့ၣ် သုမ့ၢ်ဖးန့ၣ်န့ၣ် ယွၤဧၢ နကျဲအိၣ်လၢ တၢ်စီဆှံအပူၤလီၤ. တၢ်စီဆှံစံးတၢ်န့ၣ်န့ၣ် မ့ၢ်မတၤလဲၣ်, မ့ၢ်ဝဲဒၣ်ယွၤအတၢ်လုၢ်ဟံၣ်လီၤ. ပမ့ၢ်အဲၣ်ဒိးသ့ၣ်ညါယွၤအတၢ်အုၣ်က့ၤခီၣ်က့ၤအကျဲဒီးတၢ်စံၣ်ညီၣ်အဂ့ၢ်န့ၣ် ပကဘၣ်မၤလိန့ၢ်အီၤလၢတၢ်လုၢ်ဟံၣ်အတၢ်ကစီၣ်အပူၤလီၤ. ကစၢ်ယွၤအုၣ်က့ၤခီၣ်က့ၤဝဲလၢကျဲဒ်လဲၣ်, ကစၢ်ယွၤမၤပူၤဖျဲးဝဲဒ်လဲၣ်, ကစၢ်ယွၤအဲၣ်ဝဲဒ်လဲၣ်. အဃိသတးန့ၣ်န့ၣ် ပကဘၣ်မၤလိန့ၢ်ဝဲဒၣ်ဒ်သိးပကသ့ၣ်ညါအဂ့ၢ်လီၤတံၢ်လီၤဆဲးအဂီၢ်န့ၣ်န့ၣ် ပကဘၣ်မၤလိဘၣ်ဃးလၢမူကီးတၢ်လုၢ်ဟံၣ်အတၢ်ကစီၣ်အပူၤလီၤ. ပဘၣ်မၤလိဖဲလီၤ. တၢ်လုၢ်ဟံၣ်တၢ်ကစီၣ်ဒုးနၢ်ပၢၢ်ပှၤယွၤဒီးတၢ်အုၣ်က့ၤခီၣ်က့ၤအကျဲအဃိ, စီၤပၤဒၤဝံးစံးဝဲ, ယွၤဧၢ, နကျဲအိၣ်ဝဲလၢတၢ်စီဆှံတၢ်လုၢ်ဟံၣ်အပူၤလီၤ. တၢ်လုၢ်ဟံၣ်အတၢ်ပီးတၢ်လီ တၢ်သူတၢ်စွဲခဲလၢာ် နဲၣ်ဃီၤပှၤဆူ မ့ၤစံအၤလၢအမ့ၢ်ခရံာ်လၢအဟဲလီၤတဂၤလီၤ. ကယဲၢ်မ့ၢ်တၢ်လုၢ်ဟံၣ်လၢ တၢ်လုၢ်ဟံၣ်အတၢ်ပီးတၢ်လီခဲလၢာ်ခဲပျီလၢ ကစၢ်ယွၤမၢစီၤမိၤၡ့တ့ထီၣ်တၢ်န့ၣ်န့ၣ် နဲၣ်ဆိပာ်ဝဲဒၣ်တၢ်အဒိအတဲာ်လၢကစၢ်ယ့ၣ်ၡူးခရံာ်လၢအမ့ၢ်မ့ၤစံအၤလၢကဟဲဝဲဒၣ်တဂၤန့ၣ်လီၤ. အဒိဒီးဝဲဒၣ် တၢ်လုၢ်ဟံၣ်အကျဲစၢၤ တၢ်လုၢ်ဟံၣ်အကျဲစၢၤဟ့ၣ်ဝဲတၢ်အဒိလၢအမ့ၢ်တၢ်လုၢ်ဟံၣ်ကျဲစၢၤန့ၣ် ဒိလီၤဝဲဒၣ်ခရံာ်အတၢ်မ့ၢ်တၢ်တီ, ကိၣ်လၢစီၤနီၢ်ခိၣ်, ကိၣ်လၢစီၤနီၢ်ခိၣ်န့ၣ်မ့ၢ်ခရံာ်, ကစၢ်ယ့ၣ်ၡူးခရံာ်တဲ ယဲဒၣ်အံၤ ယမ့ၢ်ကိၣ်တၢ်မူ, ကိၣ်ဒီးတၢ်မူ, အံသၣ်န့ၣ်န့ၣ် ဒိလီၤဝဲဒၣ်တၢ်လုၢ်ဟံၣ်, ဒိလီၤဝဲဒၣ်ခရံာ်လၢအမၤဃူမၤဖိးက့ၤယွၤဒီးပှၤကညီအံသၣ်န့ၣ် လံာ်စီဆှံပူၤကိးဝဲဒၣ်အံသၣ်န့ၣ်န့ၣ် မ့ၢ်ဝဲဒၣ် အခီပညီန့ၣ်မ့ၢ်ဝဲဒၣ် ခရံာ်မၤဃူမၤဖိးက့ၤယွၤဒီးပှၤကညီဒီးဝဲဒၣ် တၢ်သွံၣ်အီၤန့ၣ်န့ၣ် ခရံာ်အသွံၣ်ဝဲဒၣ်, တၢ်သွံၣ်လၢပှၤဘၣ်မၤသံဆၣ်ဖိကီၢ်ဖိအသွံၣ်သ့ၣ်တဖၣ်န့ၣ်န့ၣ် မ့ၢ်ဒၣ်ခရံာ်အသွံၣ် သိဖိယွၤ, သိဖိယွၤအသိဖိ, တၢ်သွံၣ်န့ၣ်န့ၣ် မ့ၢ်ဒၣ်ခရံာ်အသွံၣ်, လၢပှၤဘၣ်လုၢ်ထီၣ်တၢ်လၢသိဖိန့ၣ်န့ၣ် သိဖိန့ၣ်န့ၣ်မ့ၢ်ဝဲဒၣ် ယွၤအသိဖိ, မ့ၢ်လီၤန့ၣ်န့ၣ် ခရံာ်မ့ၢ်မ့ၣ်အူဒၢ, မ့မ့ၢ်မ့ၣ်အူဖျၢၣ်, မ့ၢ်မ့ၣ်အူဖျၢၣ်ဒီးဝဲဒၣ်, ဒီး ခရံာ်မ့ၢ်မ့ၣ်အူဒၢ, မ့ၢ်မ့ၣ်အူဖျၢၣ်, ခရံာ်အတၢ်အိၣ်ဖှိၣ် နွံဖုလၢစိၤနွံစိၤ, လၢတၢ်လုၢ်ဟံၣ်ပူၤန့ၣ်န့ၣ် ပကွၢ်ပကထံၣ်ဘၣ်လၢဖဲတၢ်လီၢ်န့ၣ်န့ၣ် ပှၤဘၣ်မၤလၢတၢ်သွံၣ်, ဒီးသိဖိ, မ့ၢ်လီၤန့ၣ်န့ၣ် အိၣ်စ့ၢ်ကီးဒၣ်မ့ၣ်အူဒၢနွံဖျၢၣ်, မ့ၣ်အူဒၢနွံဖျၢၣ်န့ၣ်န့ၣ် ဒိလီၤစ့ၢ်ကီးဝဲဒၣ်ဖဲအံၤန့ၣ်န့ၣ် တၢ်အိၣ်ဖှိၣ်နွံဖု, သုမ့ၢ်ဖးဝဲလံာ်လီၣ်ဖျါပူၤန့ၣ် သုကထံၣ်ဘၣ်လီၤ. လၢတၢ်အိၣ်ဖှိၣ်နွံဖုလၢစိၤနွံစိၤ, မ့ၣ်အူဒၢအတၢ်ကပီၤန့ၣ် မ့ၢ်ဒၣ်ခရံာ်, ခရံာ်စံးဝဲဒၣ် ယဲဒၣ်အံၤ ယမ့ၢ်ဟီၣ်ခိၣ်အတၢ်ကပီၤ, မ့ၣ်အူဒၢန့ၣ် ဘၣ်ကပီၤဝဲတၢ်လုၢ်ထီၣ်တၢ်နၢမူ အလီၢ်န့ၣ်န့ၣ် မ့ၢ်ဒၣ်ခရံာ်အတၢ်ထုကဖၣ်ဒီးတၢ်ဃ့ကညး, ဒီးအစီဆှံတၢ်ထုကဖၣ်ဒီးဝဲဒၣ်, အဃိသတးန့ၣ်န့ၣ် တၢ်လုၢ်ထီၣ်ဝဲဒၣ် တၢ်နၢမူ, တၢ်နၢမူသ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ်တၢ်ထုကဖၣ်ဟ့ၣ်ဝဲဒၣ်အခီပညီန့ၣ် တၢ်ထုကဖၣ်, တၢ်ဃ့ကညးဒီးအစီဆှံတၢ်ထုကဖၣ် တလါစီဆှံ, တလါစီဆှံန့ၣ် မ့ၢ်ဒၣ်ယွၤအလီၢ်ပစိာ်, ယွၤအလီၢ်ပစိာ် တၢ်လုၢ်ဟံၣ်အတၢ်ပီးတၢ်လီ, တၢ်သူတၢ်စွဲခဲလၢာ်, လၢတၢ်လုၢ်ဟံၣ်ပူၤ နဲၣ်ဃီၤတၢ်ဆူခရံာ်ဒီး အတၢ်ပှ့ၤက့ၤအကျဲ မ့ၢ်ဒီးန့ၣ်ကျဲစၢၤ ယၣ်ဘျးလိာ်သးအလွဲၢ် အိၣ်ဒၣ်န့ၣ်လွံၢ်လွဲၢ်, ဖဲတၢ်လုၢ်ဟံၣ်အကျဲစၢၤန့ၣ်န့ၣ် ယၣ်ဘျးလိာ်သးအလွဲၢ်န့ၣ် အိၣ်ဒၣ်လွံၢ်လွဲၢ်, တၢ်ဝါန့ၣ်န့ၣ် ခရံာ်အတၢ်တီတၢ်လိၤ, မ့မ့ၢ်လၢအတၢ်ဂီၤတခါန့ၣ်န့ၣ် မ့ၢ်တၢ်ဒဲးဘး, ခရံာ်ဘၣ်ဆိၣ်အၢလၢထူၣ်စုညါအလိၤလၢပဂီၢ် မ့ၢ်လၢတၢ်လုၢ်, မ့မ့ၢ်လၢတၢ်လုၢ်အီၤန့ၣ် ခရံာ်မ့ၢ်စီၤပၤ, ယွၤ, ခရံာ်မ့ၢ်စီၤပၤ ခရံာ်မ့ၢ်ယွၤ, မ့ၢ်လီၤန့ၣ်တၢ်လါ, မ့မ့ၢ်လၢတၢ်လါအီၤန့ၣ်န့ၣ် တၢ်သူၣ်တီသးတီဒီးတၢ်ဒိကနၣ်, ခရံာ်ဒိကနၣ်ဝဲဒၣ်တုၤလၢထူၣ်စုညါအလိၤ, တုၤတၢ်သံတစုန့ၣ်လီၤ. ကစၢ်ယ့ၣ်ၡူးခရံာ်ဒိကနၣ်ဝဲဒၣ်တၢ်, ဒီးတူၢ်သံသးတုၤလၢထူၣ်စုညါအလိၤလီၤ. ဒိကနၣ်တၢ်လီၤ. ဖဲယွၤတ့လီၤပာ်လီၤတၢ်အခီၣ်ထံးအကတၢၢ်န့ၣ်န့ၣ် ဟီၣ်ခိၣ်ချၢဒီး ဟ့ၣ်ဒ့ၣ်တၢ်သၣ်အလီၢ်မ့ၢ်ယွၤအတၢ်လုၢ်ဟံၣ် လၢယွၤဆဲးကျိး ဒီးရ့လိာ်မုာ်လိာ်အသးဒီးပှၤကညီန့ၣ်လီၤ တဲဝဲ. ဘၣ်ဆၣ်တုၤလၢတၢ်ဒဲးဘးဟဲနုာ်လၢဟီၣ်ခိၣ်ချၢအံၤဝံၤန့ၣ်ဒီး, ယွၤဟံးထီၣ်ကွံာ်သ့ၣ်တၢ်မူဒီးတၢ်သၣ်အလီၢ်အဝဲအံၤ, ဒီးလၢအလီၢ်န့ၣ် ယွၤမၤန့ၢ်က့ၤအီၤလၢ တၢ်အထူသနူ, တၢ်လုၢ်တၢ်လၢ်လၢအမ့ၢ်တၢ်လုၢ်တၢ်ပာ်အလုၢ်အလၢ်န့ၣ်လီၤ. ပှၤကညီလီၤကမၣ်ဝံၤဆၢကတီၢ်ဘျီန့ၣ် ကစၢ်ယွၤန့ၣ် အဝဲဟံးထီၣ်က့ၤဝဲဒၣ် သ့ၣ်တၢ်မူလၢအိၣ်လၢဟ့းဒ့တၤသၣ်ကျိာ်န့ၣ်, ထုးထီၣ်ဝဲဒၣ်ဟ့းဒ့တၤသၣ်ကျိာ်လီၤ. ဘၣ်မနုၤအဃိသတး ဟ့းဒ့တၤသၣ်ကျိာ်လၢညါန့ၣ် ယွၤဟဲလီၤဝဲဒၣ်, ဒီးယွၤဒီးပှၤကညီန့ၣ် ဆဲးကျိးလိာ်သးဒီး လ့ၣ်ထီၣ်လ့ၣ်လိၤဝဲဒၣ်ဖဲန့ၣ်ဆၢကတီၢ်လီၤ. ခီဖျိပှၤကညီန့ၣ် မၤကမၣ်တၢ်ဒဲးဘး မၤကတၢ်ဒဲးဘးအဃိသတးန့ၣ် ယွၤန့ၣ်ထုးထီၣ်ဝဲဒၣ်သ့ၣ်တၢ်မူ ဖဲန့ၣ်ဘျီန့ၣ် ယွၤန့ၣ် မၤဟးဂီၤဝဲ ထုးထီၣ်ဝဲဒၣ်ဟ့းဒ့တၤသၣ်ကျိာ်ဖဲန့ၣ်လီၤ. ခီဖျိသးလၢပှၤကညီန့ၣ် မၤတၢ်ဒဲးဘးလံအဃိသတးန့ၣ် ဒ်သိး ကဆဲးကျိးဘၣ်ကဒါက့ၤဒီးယွၤအဂီၢ်န့ၣ် ကစၢ်ယွၤဟ့ၣ်ဝဲဒၣ်တၢ်ထူသနူ လၢအမ့ၢ်တၢ်လုၢ်တၢ်ပာ်ဒ်သိးဝဲဒၣ်လၢ လၢညါလၢပျၢၤဒ်အီၤ မိၢ်လုၢ်ပၢ်လၢ်သ့ၣ်တဖၣ်န့ၣ် တၢ်လုၢ်တၢ်ပာ်သ့ၣ်တဖၣ်န့ၣ် မၤဝဲဒၣ်လီၤ. ပမ့ၢ်က့ၤကွၢ်လီၤဖဲ နီၢ်နီၢ်တခီန့ၣ် တၢ်လုၢ်တၢ်ပာ်အလုၢ်အလၢ်လၢပှၤသူခိၣ်ဖိမၤဝဲအံၤ အခီၣ်ထံးခီၣ်ဘိဟဲဝဲလၢယွၤတခီ, စးထီၣ်အသးလၢဟ့းဒ့တၤသၣ်အလီၢ်ပူၤဒီး ဖဲပှၤကညီလီၤကမၣ်တၢ်ဝံၤ ယွၤဟဲလီၤအိၣ်သကိးအီၤလၢမုၢ်ခုၣ်လီၤအဆၢကတီၢ်, ယွၤထံၣ်လၢတၢ်လၤတၢ်ကပီၤဟးထီၣ်လၢအဝဲသ့ၣ်တဖၣ်အပူၤဒီး အိၣ်ဘ့ၣ်ဆ့လီၤ. ဒီးနီၢ်အံၣ်အုစီၤအၤဒၣ်အနီၢ်ကစၢ်ဒၣ်ဝဲစ့ၢ်ကီး အၢၣ်လီၤလၢအအိၣ်ဘ့ၣ်ဆ့ဒီးအမဲာ်ဆှးလၢတၢ်န့ၣ်အဃိ, မၤဘၢအသးလၢသ့ၣ်လၣ်ဒီး ယွၤထံၣ်လၢတကြၢးတဘၣ်ဘၣ်အဃိ, ယွၤမၤန့ၢ်အီၤဆၣ်ဖိကီၢ်ဖိအဘ့ၣ်, ဒီးမၤဘၢဝဲသ့ၣ်ခံဂၤလၢန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ပမ့ၢ်က့ၤကွၢ်တၢ်လုၢ်တၢ်ပာ် မိၢ်လုၢ်ပၢ်လၢ်လၢပှၤသူခိၣ်ဖိမၤဝဲဒ်သိး ပှၤအီၣ်ဃဲၤအီၣ်ဘှးသ့ၣ်တဖၣ်လုၢ်အီၣ်ပာ်ဝဲဒၣ်, တၢ်သ့ၣ်တဖၣ်န့ၣ် ဟဲလၢကစၢ်ယွၤအအိၣ်လီၤ. ကစၢ်ယွၤဒုးအိၣ်ထီၣ်န့ၢ်ဝဲဒၣ်လၢညါလၢပျၢၤလံ. ဘၣ်မနုၤအဃိသတးလဲၣ်န့ၣ် ဖဲနီၢ်အံၣ်အုဒီးစီၤအၤဒၣ်မၤကမၣ်ဝဲဒၣ်တၢ်ဒီးအီၣ်ကမၣ်ဝဲသ့ၣ်ဒဲးဘးအသၣ်လီၤန့ၣ်, သ့ၣ်ပာ်သံအသၣ်လီၤန့ၣ်, လၢမုၢ်ခုၣ်လီၤန့ၣ် ကစၢ်ယွၤဟဲလီၤလီၤန့ၣ် အသုမဲာ်ဆှး ခီဖျိသးလၢ ပှၤကညီလၢညါန့ၣ် ကူကၤဝဲဒၣ်တၢ်ကူတၢ်ကၤလၢမ့ၢ်ဒၣ်ယွၤအလၤကပီၤန့ၣ်လီၤ. ခီဖျိသးလၢယွၤအလၤကပီၤန့ၣ် ဟးထီၣ်ကွံာ်လၢအလိၤ, အဃိသတးဒီးကွၢ်လိာ်သးန့ၣ် အိၣ်ဝဲလၢဘ့ၣ်ဆ့အဃိဒီး မဲာ်ဆှးဒီးဟးကးဘၢဝဲဒၣ်သးလၢသ့ၣ်လၣ်ဝၣ်လၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ကစၢ်ယွၤန့ၣ် သ့ၣ်ညါဝဲဘျီန့ၣ်, ဖဲန့ၣ်န့ၣ် ကစၢ်ယွၤန့ၣ် မၤန့ၢ်ဝဲဒၣ်ဆၣ်ဖိကီၢ်ဖိအဘ့ၣ်, အဖံးဘ့ၣ်သ့ၣ်တဖၣ်ဒီးတ့န့ၢ်ဝဲဒၣ်လၢ ဆ့ကၤဒီးဒိးကၤထီၣ်နီၢ်အံၣ်အုဒီးစီၤအၤဒၣ်ဖဲန့ၣ်န့ၣ်လီၤ. ဒ်သိးဒီးနီၢ်အံၣ်အုဒီးစီၤအၤဒၣ်ကဖျါဃံလၤလၢယွၤအမဲာ်ညါန့ၣ် ဆၣ်ဖိကီၢ်ဖိဘၣ်သံဒီးယွၤဟံးန့ၢ်အဘ့ၣ်ဒီး မၤဘၢအဝဲသ့ၣ်ခံဂၤလၢာ်လီၤ. ဒီးယွၤမၤဘၢအဝဲသ့ၣ်ခံဂၤလၢာ်ဝံၤ ယွၤဆၢထၢၣ်လၢပှၤကညီဒီးမုၣ်ကီၤလံၢ်ဂုၢ်အဘၢၣ်စၢၤ, ဒီးစံးဝဲဒၣ်, ယကဒုးထီဒါလီၤနသးဒီးပိာ်မုၣ်အချံ, ပိာ်မုၣ်နချံနသၣ်ဒီးပိာ်မုၣ်အချံအသၣ်, အဝဲဒၣ်ကမၤသဘှံးနခိၣ်ဒီးနကမၤသဘှံးအခီၣ်နၢၣ်ခံလီၤ. ဖဲ 1 မိၤၡ့ ဆၢဒိၣ် 3 ဆၢဖိ 15 န့ၣ်လီၤ. ဖဲန့ၣ်ဆၢကတီၢ်န့ၣ် နီၢ်အံၣ်အုဒီးစီၤအၤဒၣ်န့ၣ် ခီဖျိသးတကနၣ်ယွၤအကလုၢ်ဘၣ်အဃိဒီး အီၣ်ဘၣ်သ့ၣ်သၣ်အဃိန့ၣ် လၢခံအိၣ်ဒၣ်လၢဘ့ၣ်ဆ့, ဒီးကစၢ်ယွၤန့ၣ်မၤန့ၢ်ဝဲဒၣ် ဒ်သိးအဖံးဘ့ၣ်အဘ့ၣ်ကဘၢ, အမိၢ်ပှၢ်ကဘၢဝဲအဂီၢ်န့ၣ် ကစၢ်ယွၤမၤသံဝဲဒၣ်ဆၣ်ဖိကီၢ်ဖိဖဲတၢ်လိၣ်လီၤန့ၣ် ဟံးန့ၢ်ဝဲဒၣ်ဆၣ်ဖိကီၢ်ဖိအဘ့ၣ်, ဒီးဒုးကၤထီၣ်ဝဲဒၣ်နီၢ်အံၣ်အုဒီးစီၤအၤဒၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် စံၣ်ညီၣ်ဝဲဒၣ် ပှၤကညီဒီးမုၣ်ကီၤလံၢ်ဂုၢ် လၢအမ့ၢ်မုၣ်ကီၤလံၢ်တဘိန့ၣ်န့ၣ်, ဒီးဆၢထၢၣ်ဝဲဒၣ်ဖဲအဘၢၣ်စၢၤဒီး ကစၢ်ယွၤတဲဝဲဒၣ်, ယကဒုးထီဒါနချံနသၣ်ဒီးပိာ်မုၣ်အချံအသၣ်လီၤ. ဒီးပိာ်မုၣ်အချံအသၣ်န့ၣ် ကမၤသဘှံးနခိၣ်သၣ်ဃံဒီးနကမၤသဘှံးအခီၣ်နၢၣ်ခံလီၤ. ကဲပကစဲးကွၢ်လီၤလၢညါ, အဝဲအံၤမ့ၢ်တၢ်သးခုကစီၣ်လၢအဘၣ်တၢ်စံးကတိၤအီၤဖဲပှၤကညီလီၤကမၣ်ဝံၤအလီၢ်ခံလီၤ. ဒီးတၢ်လုၢ်တၢ်ပာ်အဒိအတဲာ်လၢအဘၣ်တၢ်ဒိလီၤအီၤလၢယွၤအသိဖိလၢ အစိာ်ထီၣ်ကွံာ်ပှၤဟီၣ်ခိၣ်ဖိအတၢ်ဒဲးဘး, ဖဲယိၤဟၣ်ဆၢဒိၣ် 1 ဆၢဖိ 29 ယွၤတၢ်ရဲၣ်တၢ်ကျဲၤလၢ တၢ်ပှ့ၤပှၤဟီၣ်ခိၣ်ဖိစးထီၣ်ဝဲဒၣ်ဖဲအံၤန့ၣ်လီၤ. ဒီးတၢ်ထူသနူဒီးတၢ်ဂ့ၢ်တၢ်ကျိၤအဝဲအံၤန့ၣ် ဘၣ်တၢ်မၤအီၤလၢယွၤပှၤကညီကွ့ၢ်ကွ့ၢ်စးထီၣ်လၢစီၤအၤဒၣ်ဒီး ပထံၣ်ဘၣ်စီၤကၤယံၣ်ဒီးစီၤဟ့းဘ့လးခံဂၤမၤဝဲစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်သးခုကစီၣ်လၢပဝဲနၤယၤသ့ၣ်တဖၣ်အဂီၢ်လီၤ. စးထီၣ်ဝဲဒၣ်ဖဲန့ၣ်န့ၣ် ကစၢ်ယွၤန့ၣ်စံၣ်ညီၣ်ဝဲဒၣ်ဂုၢ်မုၣ်ကီၤလံၢ် ဒီးပှၤကညီအချံအသၣ် ပိာ်မုၣ်အချံအသၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ် ပှၤကညီသ့ၣ်တဖၣ်န့ၣ်န့ၣ် ဘၣ်လုၢ်ထီၣ်ဝဲဒၣ် တၢ်လၢသိမ့ၢ်ဂ့ၤ မဲာ်တဲးလဲးမ့ၢ်ဂ့ၤ ကျီၢ်မ့ၢ်ဂ့ၤ ဘၣ်လုၢ်ဝဲဒၣ်ဆူယွၤအအိၣ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် တၢ်သ့ၣ်တဖၣ်န့ၣ် ဟ့ၣ်ဝဲဒၣ်တၢ်အဒိအတဲာ်လၢ ကစၢ်ယ့ၣ်ၡူးခရံာ်ကဘၣ်ဟဲလီၤလၢ မုၢ်နံၤခံကတၢၢ်ဒီး ကဘၣ်ဟဲလီၤတူၢ်သံအသးလၢ ပှၤတၢ်ဒဲးဘးဖိအဂီၢ် လၢနၤယၤပဝဲသ့ၣ်တဖၣ်အဂီၢ် ခီဖျိသးလၢသိဖိသ့ၣ်တဖၣ်န့ၣ် ဘၣ်တၢ်လုၢ်ထီၣ်အီၤကိးနံၤကိးဟါကိးနံၤကိးဟါန့ၣ် ဆၣ်ဖိကီၢ်ဖိသ့ၣ်တဖၣ်န့ၣ် ဘၣ်သံဝဲအါတလၢလံအဃိ, အဃိသတးန့ၣ် တချုးလၢကစၢ်ခရံာ်ဟဲလီၤဒံးဘၣ် တၢ်မၤဆိပာ်စၢၤအဝဲန့ၣ်လီၤ. ဒီးပထံၣ်ဘၣ်ဝဲတၢ်လုၢ်တၢ်ပာ်အံၤ စးထီၣ်ဝဲဒၣ်အသးဖဲ နီၢ်အံၣ်အုဒီးစီၤအၤဒၣ်အစိၤလၢမ့ၢ်ဒၣ်အဖိခွါလၢမ့ၢ်စီၤကၤယံၣ်ဒီးစီၤဟ့းဘ့လးန့ၣ်လီၤ. အဝဲန့ၣ်မ့ၢ်တၢ်သးခုကစီၣ်လၢနၤယၤပဝဲသ့ၣ်တဖၣ်အဂီၢ်လီၤ. ယွၤဃ့ဝဲဆၣ်ဖိကီၢ်ဖိအသွံၣ်အံၤ မ့ၢ်တၢ်အဒိလၢမ့ၤစံယၤကဟဲဝဲ, ကလုၢ်ထီၣ်အသးဒီးအသွံၣ်ကယွၤလီၤဒ်သိး ပှၤတၢ်ဒဲးဘးဖိတဂၤအတၢ်ဒဲးဘးကဘၣ်တၢ်ပျၢ်အဂီၢ်လီၤ. ဧ့ၤဘြံၤအဆၢဒိၣ် 9 ဆၢဖိ 22 န့ၣ်စံးဝဲဒၣ်, တၢ်သွံၣ်လူလီၤအသးတအိၣ်ဘၣ်ဒီး တၢ်ပျၢ်ကွံာ်တအိၣ်ဘၣ်လီၤ. ကစၢ်ယ့ၣ်ၡူး, ကစၢ်ယွၤဃ့ဝဲဒၣ်တၢ်သွံၣ်လၢအမ့ၢ်ဝဲဒၣ် မုၢ်ကီၢ်လၢစီၤကၤယံၣ်ဒီးစီၤဟ့းဘ့လး ဘၣ်လဲၤလုၢ်ထီၣ်တၢ်လၢသိဖိအသွံၣ်န့ၣ်, မ့ၢ်ဝဲဒၣ်တၢ်ဟ့ၣ်ဝဲတၢ်အဒိအတဲာ်လၢမ့ၢ်မ့ၤစံယၤလၢမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လၢကဘၣ်ဟဲလီၤတူၢ်သံအသးလၢ ပှၤနၤယၤပဝဲသ့ၣ်ပှၤတၢ်ဒဲးဘးဖိအဂီၢ် လၢမုၢ်နံၤခံကတၢၢ်န့ၣ်လီၤ. အဃိသတးန့ၣ်န့ၣ် တၢ်သွံၣ်ကဘၣ်ယွၤလီၤသး ဖဲအံၤမးဒီးတၢ်ဒဲးဘးန့ၣ်ကပျၢ်ဝဲလီၤ. အဃိသတးန့ၣ်န့ၣ် ဧ့ၤဘြံၤအဆၢဒိၣ် 9 ဆၢဖိ 22 န့ၣ်စံးဝဲဒၣ်, တၢ်သွံၣ်လူလီၤအသးတအိၣ်ဘၣ်ဒီးတၢ်ပျၢ်ကွံာ်တအိၣ်ဘၣ်လီၤ. အဃိစီၤဟ့းဘ့လးဒိကနၣ်တၢ်ဒီး လဲၤဆိဆၣ်ဖိကီၢ်ဖိ ဒ်သိးကလုၢ်ထီၣ်ယွၤသနာ်က့ စီၤကၤယံၣ်တမၤဝဲဒ်သိးယွၤအတၢ်မၤလိာ် အတၢ်ဒိအတဲာ်လၢယွၤပာ်လီၤတဲာ်န့ၢ် နီၢ်အံၣ်အုဒီးစီၤအၤဒၣ်ဘၣ်အဃိ, ယွၤတတူၢ်လိာ်ဘၣ်အတၢ်လုၢ်ဘၣ်. အခိၣ်တလိၤ ယွၤတူၢ်လိာ်စီၤဟ့းဘ့လးအတၢ်လုၢ်အဃိ, အဝဲဒၣ်အသးထီၣ်ပှဲၤဆၢကလးဒီးမၤသံအပုၢ်စီၤဟ့းဘ့လး မၤသံအပုၢ်စီၤဟ့းဘ့လးလီၤ. တၢ်လုၢ်တၢ်ပာ်အဒိအတဲာ်အဝဲအံၤဘၣ်တၢ်မၤအီၤဒီး တုၤလီၤလၢစီၤအၤဘြၤဟၣ်အစိၤန့ၣ် စီၤအၤဘြၤဟၣ်လုၢ်တၢ်လၢဂီၤဒီးဟါန့ၣ်လီၤ. ဖဲအံၤန့ၣ်န့ၣ် ပမ့ၢ်က့ၤကွၢ်ကဒါက့ၤ ကစၢ်ယွၤဃ့ဝဲဒၣ် သိဖိလၢကဘၣ်လဲၤလုၢ်ထီၣ်တၢ် လၢစီၤကၤယံၣ်ဒီးစီၤဟ့းဘ့လး, ဒီးဖဲန့ၣ်ဆၢကတီၢ်န့ၣ်န့ၣ် စီၤဟ့းဘ့လးန့ၣ်န့ၣ် မ့ၢ်ပှၤကွၢ်သိဒီးလဲၤလုၢ်ထီၣ်ဝဲဒၣ်ယွၤလၢသိဖိဒီးယွၤတူၢ်လိာ်အီၤန့ၣ်လီၤ. မ့မ့ၢ်စီၤကၤယံၣ်တခီန့ၣ် မ့ၢ်ပှၤမၤအီၣ်ဟီၣ်ခိၣ်ဒီး မၤအီၣ်တၢ်သူတၢ်သၣ်သူၣ်အီၣ်ဖျးတၢ်အဃိ ဒီးအဝဲတအဲၣ်ဒိးလဲၤလုၢ်ထီၣ်ယွၤလၢသိဘၣ်, အဝဲလဲၤလုၢ်ထီၣ်ယွၤလၢတၢ်သူတၢ်သၣ်အဃိ ယွၤန့ၣ်တတူၢ်လိာ်အီၤဘၣ်. အဃိသတးန့ၣ်န့ၣ် လၢခံလီၤန့ၣ် အဝဲသးပှံၢ်ထီၣ်ဝဲဒၣ်အပုၢ်ဘျီန့ၣ် အဝဲမၤသံဒၣ်အပုၢ်စီၤဟ့းဘ့လးန့ၣ်လီၤ. အဃိသတးန့ၣ် တၢ်လုၢ်တၢ်ပာ်န့ၣ် စးထီၣ်လၢ နီၢ်အံၣ်အုဒီးစီၤအၤဒၣ်အစိၤဒီးတုၤလီၤဝဲဒၣ်လၢ စီၤအၤဘြၤဟၣ်အစိၤန့ၣ်န့ၣ် စီၤအၤဘြၤဟၣ်န့ၣ် လုၢ်ထီၣ်ဝဲဒၣ်တၢ်လၢယွၤအအိၣ်လၢ ဂီၤခီဟါခီ ဂီၤခီဟါခီထီဘိန့ၣ်လီၤ. တုၤလီၤလၢအဖိအလံၤအစိၤန့ၣ် ဖဲတၢ်လဲၤကဲကုၢ်လၢကီၢ်အဲၤကူပတူးအပူၤအနံၣ် 400 အခါ, ဘၣ်တၢ်မၤန့ၢ်ဆူၣ်အီၤဒ်ကုၢ်တဖၣ်အသိးအဃိ, တၢ်လုၢ်တၢ်ပာ်တၢ်ဘူၣ်ထီၣ်ဘါထီၣ်ယွၤ အထူသနူသ့ၣ်တဖၣ်အံၤ ဆီတလဲအသးဆူၣ်ထီၣ်, ဆီတလဲအသး ဒ်ပှၤထီဒါယွၤ စီၤကၤယံၣ်အသိး အလုၢ်အလၢ်ဃါဃုာ်အသးဒီးပှၤအဲၤကူပတူးဖိအတၢ်လုၢ်တၢ်ပာ်အလုၢ်အလၢ် လၢအခီၣ်ထံးခီၣ်ဘိဟဲလၢယွၤသနာ်က့, မ့ၢ်လၢတၢ်ပူထီၣ်ဒီးအဝဲသ့ၣ်လၢကဘါယွၤအလီၢ်န့ၣ် ဘါထီၣ်က့ၤဝဲဒၣ်မုၢ်ဒီး တၢ်ဘၣ်တ့အဂုၤအဂၤတဖၣ်အဃိ တၢ်လီၤရၢၢ်အိၣ်ထီၣ်ဝဲဒၣ်ဒီး အဝဲသ့ၣ်အတၢ်ပညိၣ်ဒီးတၢ်လုၢ်တၢ် တၢ်မုၢ်လၢ်တမ့ၢ်လၢၤ ပှၤပှ့ၤက့ၤတၢ်လၢကဟဲတဂၤလၢၤဘၣ်အဃိ ဖဲယွၤထုးထီၣ်ကွံာ်အီၤလၢတၢ်ကဲကုၢ်အလီၢ်န့ၣ် ယွၤသိၣ်လိကဒါက့ၤအီၤလၢ တၢ်လုၢ်တၢ်လၢ်လၢအအိၣ်တ့ၢ်လၢပျၢၤတခါအံၤန့ၣ် ယွၤသိၣ်လိကဒါက့ၤအီၤ ခီဖျိစီၤမိၤၡ့ဒီးယွၤမၤလိာ်အီၤ, ဒီးတၢ်ဒိအတဲာ် တၢ်ထူသနူတဖၣ်န့ၣ် ယွၤဟ့ၣ်လီၤအီၤလၢကစၢၢ်စံနါန့ၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ် ဟဲလီၤဝဲဒၣ်တုၤလၢစီၤအၤဘြၤဟၣ်အစိၤ ဟဲလီၤလၢအဖိအလံၤတစိၤတစိၤတစိၤတုၤဝဲဒၣ်လၢ အဝဲ ပှၤအံၣ်စရ့လးဖိ, စီၤယၤကိာ်အဖိအလံၤသ့ၣ်တဖၣ်န့ၣ် ဘၣ်လဲၤကဲကုၢ်ဝဲဒၣ်လၢ အဝဲကီၢ်အဲၤကူပတူးအပူၤ, ဘၣ်လဲၤကဲကုၢ်ဝဲလၢကီၢ်အဲၤကူပတူးပူၤန့ၣ် အနံၣ် 400 ဝဲန့ၣ် လဲၤကဲကုၢ်လၢကီၢ်အဲၤကူပတူးပူၤ အနံၣ် 400 ဆၢကတီၢ်န့ၣ်န့ၣ် အတၢ်လုၢ်တၢ်ပာ်သ့ၣ်တဖၣ်န့ၣ်န့ၣ် တစံးလၢၤဘၣ်, တစဲးလၢၤဘၣ်, မ့ၢ်တဲတၢ်ကတိၤလၢန့ၣ် အတၢ်လုၢ်တၢ်ပာ်န့ၣ်န့ၣ် တစဲးဒ်သိးလၢ ကစၢ်ယွၤပာ်လီၤန့ၣ် လၢနီၢ်အံၣ်အုစီၤအၤဒၣ်အစိၤဘၣ်လၢ အတၢ်လုၢ်တၢ်ပာ်န့ၣ်န့ၣ် ယီၤကျဲၣ်ကျီဃုာ်အသးဒီးပှၤအဲၤကူပတူးဖိအတၢ်လုၢ်တၢ်ပာ်, ဒ်သိးမုၢ်ကီၢ်န့ၣ် စီၤကၤယံၣ် လၢအတကနၣ်ယွၤအကလုၢ်ဘၣ်လီၤ. လုၢ်ထီၣ်တၢ်လၢ အတဘၣ်ဘျးဘၣ်ဒါလၢယွၤတတူၢ်လိာ်ဝဲဒၣ်ဘၣ်လၢအမ့ၢ်တၢ်သူတၢ်သၣ်, လၢကစၢ်ယွၤမၢအီၤတၢ်န့ၣ် အဝဲတမၤတၢ်ဘၣ်. ဒီးပှၤအဲၤကူပတူးဖိသ့ၣ်တဖၣ်န့ၣ်န့ၣ် လုၢ်ထီၣ်တၢ်လၢယွၤယဲၢ်, ဘၣ်ဆၣ်သနာ်က့ မၤဝဲဒၣ်လၢတၢ်တဘၣ်ယွၤအသးဘၣ်ဒီး စီၤကၤယံၣ်မၤဝဲလီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ပှၤအံၣ်စရ့လးဖိလၢအလဲၤကဲကုၢ်နံၣ် 400 တၢ်လုၢ်တၢ်ပှၢ်န့ၣ် ယီကျဲၣ်ကျီဃုာ်အသးဒီး အဝဲဒၣ် ယီကျဲၣ်ကျီဃုာ်ဝဲအသးဒီး ပှၤအဲၤကူပတူးဖိအတၢ်လုၢ်တၢ်ပှၢ်အဃိ အဝဲန့ၣ်န့ၣ် ကစၢ်ယွၤတဘၣ်အသးလၢၤဘၣ်. ဒီးပမ့ၢ်က့ၤကွၢ်ကဒါက့ၤလၢပဝဲဒၣ်ပှၤကညီဖိအကျါလၢကစၢၢ်ခိၣ် ပှၤသူခိၣ်ဖိအီၣ်ဃဲၤအီၣ်ဘှးသ့ၣ်တဖၣ်န့ၣ် လုၢ်တၢ်ပှၢ်တၢ်သ့ၣ်တဖၣ်န့ၣ်န့ၣ် တၢ်လုၢ်တၢ်ပှၢ်သ့ၣ်တဖၣ်အံၤန့ၣ် တစံးလၢၤဘၣ်, တစဲးလၢၤဘၣ်, တစဲးဒ်သိးလၢ ကစၢ်ယွၤပာ်လီၤဝဲလၢအခီၣ်ထံးလံၤလံၤဘၣ်. ယီကျဲၣ်ကျီဃုာ်သးဒီးပှၤအဲၤကူပတူးဖိ အတၢ်လုၢ်တၢ်ပှၢ်န့ၣ်လီၤ. အဝဲန့ၣ်န့ၣ် ပဘၣ်သ့ၣ်ညါလီၤ. လၢတၢ်ဂ့ၢ်ဝဲန့ၣ်အဃိန့ၣ်န့ၣ် ကစၢ်ယွၤမၢဝဲဒၣ်စီၤမိၤၡ့မၤ လဲၤဟံးထီၣ်မူဒါလီၤန့ၣ်န့ၣ် မၤပူၤဖျဲးဝဲဒၣ်ပှၤအံၣ်စရ့လးဖိဒီး ဟဲဝဲဒၣ်တုၤဝဲဒၣ်လၢကစၢၢ် လၢပှၢ်မုၢ်ကနၢလၢကစၢၢ်စံနါအလိၤဘျီန့ၣ်န့ၣ် ကစၢ်ယွၤဒုးအိၣ်ထီၣ်န့ၢ်ကဒါအီၤအတၢ်လုၢ်တၢ်ပှၢ်လၢအမ့ၢ်အတီဒ်သိးလၢ နီၢ်အုၣ်ဒီးစီၤအၤဒၣ်အစိၤ ဒီးဟ့ၣ်ဒီး အဝဲမၤလိသိၣ်လိနဲၣ်လိကဒါဝဲဒၣ်တၢ်လုၢ်တၢ်ပှၢ်အဂ့ၢ်အကျိၤသ့ၣ်တဖၣ်န့ၣ်န့ၣ် ဘၣ်တၢ်က့ၤသိၣ်လိနဲၣ်လိကဒါအီၤလၢအသီ ဒီးတၢ်ထုးထီၣ်န့ၢ်စ့ၢ်ကီးဒီးတၢ်မၤလိအဘီတဆံဖဲန့ၣ်လီၤ. အဃိသတးန့ၣ်န့ၣ် ကဲ ပမ့ၢ်က့ၤကွၢ်ဒီး တဘျီဃီန့ၣ် ယွၤဟ့ၣ်စ့ၢ်ကီးလၢတၢ်မၤလိာ်အဘီတဆံလၢယွၤဟ့ၣ်တ့ၢ်ပှၤကညီလၢဟ့ၣ်ဒ့ၣ်တၤသၣ်အလီၢ် ဒ်သိးအဝဲသ့ၣ်ကဒိကနၣ်ယွၤအကလုၢ်ဒီး ကမၤပိာ်ထွဲတၢ်မၤလိာ်အဂီၢ်န့ၣ်လီၤ. ဒီးတၢ်မၤလိာ်လၢယွၤဟ့ၣ်လီၤအီၤလၢကစၢၢ်စံနါန့ၣ် အိၣ်ဝဲဒၣ်ခံကလုာ်လီၤ. တၢ်မၤလိာ်လၢအမ့ၢ်ယွၤအတၢ်မၤလိာ်လၢအဟးဂီၤတသ့ဘၣ်လၢအမ့ၢ်တၢ်မၤလိာ်စံးဆၢထံၣ် တၢ်သိၣ်တၢ်သီအစီၤပၤ ဒီးတၢ်မၤလိာ်ခဲလၢာ်လီၤစၢၤလၢအီၤ မ့မ့ၢ်စ့ၢ်ကီးယွၤအလုၢ်အလၢ် ဒီးယွၤအမံၤ အိၣ်ဝဲဆိးဝဲလီၤထူလီၤယိာ်, ဒီးတၢ်မၤလိာ်လၢအဘၣ်ဃးဒီးတၢ်ထူသနူ လၢအဘၣ်ဃးဒီးပှၤပှ့ၤက့ၤတၢ်တဂၤလၢကဟဲဝဲ, ဒီးတုၤပှၤပှ့ၤက့ၤတၢ်တဂၤန့ၣ်ဟဲလၢထီၣ်ပှဲၤထီၣ်ဝဲလီၤ. ဖဲန့ၣ်ဆၢကတီၢ်န့ၣ်န့ၣ် တဲဝဲဒၣ် ကစၢ်ယွၤဟ့ၣ်လီၤဝဲဒၣ်မုၢ်ဂီၢ်န့ၣ်န့ၣ် ဘၣ်ဃးလၢတၢ်လုၢ်တၢ်ပှၢ် တၢ်လုၢ်တၢ်ပှၢ်တခါဒီးတၢ်မၤလိအဘီတဆံတခါ, တၢ်မၤလိအဘီတဆံန့ၣ်န့ၣ် အိၣ်ပာ်ဒၣ်လၢဟ့ၣ်ဒ့ၣ်တၤသၣ်ကျိၤပူၤ လၢကစၢ်ယွၤတ့လီၤနီၢ်အုၣ်ဒီးစီၤအၤဒၣ်, ကစၢ်ယွၤတ့လီၤတၢ် 6 နံၤ 6 သီ, ဒီးနွံနံၤတနံၤန့ၣ်န့ၣ် ပာ်စီဆှံဝဲ ဆိၣ်ဂ့ၤဝဲ, ဒီးအိၣ်ဘှံးဝဲ, ဒီးမၢဝဲဒၣ်အဖိမုၣ်ဖိခွါနီၢ်အုၣ်ဒီးစီၤအၤဒၣ်အိၣ်ဘှံးဝဲဒၣ်န့ၣ်န့ၣ်, တၢ်အိၣ်ဘှံးလၢမ့ၢ်ဝဲဒၣ်မုၢ်နွံနံၤလၢမ့ၢ်ဝဲဒၣ် Saturday စနေ အံၤန့ၣ်န့ၣ် ဘၣ်ကစၢ်ယွၤပာ်လီၤဝဲဒၣ်လၢ နီၢ်အုၣ်ဒီးစီၤအၤဒၣ်အစိၤလၢဟ့ၣ်ဒ့ၣ်တၤသၣ်ကျိၤန့ၣ်လီၤ. ခီဖျိသးလၢပှၤအံၣ်စရ့လးဖိသ့ၣ်တဖၣ် ဘၣ်လဲၤကဲကုၢ်ဝဲဒၣ်အနံၣ် 400 လၢကီၢ်အဲၤကူပတူးအပူၤအဃိ, အိၣ်ဘှံးနံၤဝဲန့ၣ် လီၤမၢ်ကွံာ်ဝဲဒၣ်န့ၣ်လီၤ. အိၣ်ဘှံးနံၤဝဲလီၤမၢ်ဝဲအဃိန့ၣ် ကစၢ်ယွၤက့ၤဒုးအိၣ်န့ၢ်ကဒါအီၤလၢအသီတဝီကဒီးလၢ တၢ်မၤလိအဘီတဆံ လၢတဲဝဲဒၣ်တၢ်မၤလိအစီၤပၤ, ကယဲၢ်မ့ၢ်တၢ်မၤလိခဲလၢာ်လီၤစၢၤလၢအီၤ, အဝဲန့ၣ်မ့ၢ်ဝဲဒၣ် ယွၤအမံၤအိၣ်ဝဲစ့ၢ်ကီးဖဲန့ၣ်, ဒီးမ့ၢ်ဝဲဒၣ်တၢ်လၢအလီၤထူလီၤယိာ်တခါလၢအဟးဂီၤဝဲဒၣ်တသ့ဘၣ်န့ၣ်လီၤ. ဒီးအဂၤတခါန့ၣ်န့ၣ် မ့ၢ်တၢ်သိၣ်တၢ်သီလၢဘၣ်ဃးလၢစီၤမိၤၡ့ ကွဲးဝဲဒၣ်လၢ အမ့ၢ်ဝဲဒၣ်တၢ်လုၢ်တၢ်ပှၢ်အဂ့ၢ်လၢ ကစၢ်ယ့ၣ်ၡူးခရံာ်ကဟဲတူၢ်သံအသးအဂ့ၢ်န့ၣ်လီၤ. တၢ်မၤလိာ်အဘီတဆံလၢယွၤကွဲးဝဲလၢအစုလၢလၢၢ်ဘ့ၣ်ဘၣ်အလိၤန့ၣ်, ယွၤမၢအပာ်အီၤလၢတလါစီဆှံအပူၤ, ဒီးတၢ်မၤလိာ်လၢအမ့ၢ်တၢ်လုၢ်တၢ်ပှၢ်အထူသနူလၢအဘၣ်တၢ်ကွဲးအီၤလၢစီၤမိၤၡ့အစုလၢလ့ၤထူအပူၤတခီန့ၣ်, မ့ၢ်လၢအမ့ၢ်တၢ်အဒိလၢမ့ၤစံအၤ ခရံာ်လၢကဟဲပှ့ၤက့ၤပှၤဟီၣ်ခိၣ်ဖိအတၢ်ဒဲးဘးအပူၤအဃိဒီး တုၤမ့ၢ်တၢ်နီၢ်နီၢ်ဟဲဝဲဒီး ပမၤအီၤအလီၢ်တအိၣ်လၢၤဘၣ်အဃိ, တၢ်မၤလိာ်ဝဲန့ၣ်န့ၣ် ပာ်ဝဲလၢတလါအချၢန့ၣ်လီၤ. ဒီပုၢ်ဝဲၢ်သးဘိသုနၢ်ပၢၢ်လီၤဂာ်သၢနီၤ ဆိကမိၣ်သးဒ်နီၤ တၢ်မၤလိာ်အဘီတဆံဃီန့ၣ်န့ၣ် ကစၢ်ယွၤမၢဝဲဒၣ်စီၤမိၤၡ့ပာ်ဒၣ်လၢတလါစီဆှံအပူၤ, ဒီးမ့မ့ၢ်လၢတၢ်မၤလိာ်လၢဘၣ်ဃးလၢတၢ်လုၢ်တၢ်ပှၢ်လၢစီၤမိၤၡ့ကွဲးဝဲ မ့မ့ၢ်တၢ်မၤလိာ်အဘီတဆံန့ၣ် ကစၢ်ယွၤကွဲးဝဲ, ဒီးမ့မ့ၢ်လၢတၢ်လုၢ်တၢ်ပှၢ်အဂ့ၢ်အကျိၤတၢ်သိၣ်တၢ်သီသ့ၣ်တဖၣ်န့ၣ်န့ၣ် စီၤမိၤၡ့ကွဲးဝဲဒၣ် ကစၢ်ယွၤမၢစီၤမိၤၡ့ကွဲးဝဲန့ၣ်န့ၣ် အဝဲန့ၣ်ဘၣ်ပာ်ဝဲဒၣ်လၢတလါစီဆှံအချၢ, ဘၣ်ပာ်လၢတလါစီဆှံအချၢန့ၣ် ခီဖျိသးလၢ ကစၢ်ယ့ၣ်ၡူးခရံာ်မ့ၢ်ဟဲလီၤဒီးတူၢ်သံသးမ့ၢ်ဝံၤဘျီန့ၣ်န့ၣ် တၢ်လုၢ်တၢ်ပှၢ်တအိၣ်လၢၤဘၣ်, ပှၤတဘၣ်လုၢ်ထီၣ်တၢ်ပာ်ထီၣ်တၢ်အခီပညီတအိၣ်လၢၤဘၣ်, ဒိးဘျၢဝဲသးလၢထံဒီးတူၢ်လိာ်ခရံာ်လီၤန့ၣ်ဝံၤလီၤ. ဒီးမ့မ့ၢ်လၢတလါစီဆှံအပူၤန့ၣ် အိၣ်တၢ်မၤလိအဘီတဆံဝဲအံၤန့ၣ်န့ၣ် ကစၢ်ယ့ၣ်ၡူးခရံာ်မ့ၢ်ဟဲလီၤဝံၤဘၣ်ဆၣ်သနာ်က့ တၢ်ဝဲအံၤန့ၣ်န့ၣ် အလီၤမၢ်ဝဲဒၣ်တန့ၢ်ဘၣ်, လီၤမၢ်ဝဲတသ့ဘၣ်, ကဘၣ်အိၣ်ဒၣ် လီၤထူလီၤယိာ်အစိၤစိၤအဃၣ်ဃၣ်န့ၣ်လီၤ. အဝဲန့ၣ်တဲဝဲဒၣ် အဃိသတးန့ၣ်န့ၣ် ပမ့ၢ်က့ၤကွၢ်ဒီးတၢ်လုၢ်တၢ်ပာ်အထူသနူသ့ၣ်တဖၣ်အံၤ, ယွၤဟ့ၣ်လီၤပှၤအံၣ်စရ့လးဖိခီဖျိ စီၤမိၤၡ့ဒီးအတၢ်နဲၣ်လီၤန့ၣ် အိၣ်ဝဲလၢသၢမိၤၡ့ဒီတဘ့ၣ်ညါအပူၤန့ၣ်လီၤ. သုမ့ၢ်ဖးဝဲဒၣ်ဖဲလံာ်သၢမိၤၡ့ဒီတဘ့ၣ်အပူၤန့ၣ် သုကထံၣ်န့ၢ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ်ဖဲန့ၣ်လီၤ. တၢ်အဒိသ့ၣ်တဖၣ်အံၤ တုၤမ့ၢ်အလၢထီၣ်ပှဲၤထီၣ်ဒီးပူၤကွံာ်ဝဲဒၣ်ဒီး တၢ်မၤအီၤအလီၢ်တအိၣ်လၢၤဘၣ်န့ၣ်လီၤ တဲဝဲဒၣ်. ဒီးဘၣ်ဆၣ်သနာ်က့န့ၣ်န့ၣ် တုၤမ့ၢ်လၢကစၢ်ယ့ၣ်ၡူးခရံာ်ဟဲလီၤဒီးတူၢ်သံက့ၤအသးဝံၤတဘျီဃီန့ၣ်န့ၣ် ဘၣ်ဃးလၢတၢ်လုၢ်တၢ်ပာ်သ့ၣ်တဖၣ်လၢ သိဖိမ့ၢ်ဂ့ၤ လၢမဲာ်တဲးလဲးမ့ၢ်ဂ့ၤ လၢဂီၤဖံးကျီၢ်သ့ၣ်တဖၣ်မ့ၢ်ဂ့ၤ လၢထိၣ်ကးကဲၣ်မ့ၢ်ဂ့ၤ လၢထိၣ်ဖ့ၣ်သ့ၣ်တဖၣ်မ့ၢ်ဂ့ၤန့ၣ်န့ၣ် ဘၣ်တၢ်လုၢ်ထီၣ်အီၤသ့ၣ်တဖၣ် တုၤမ့ၢ်လၢကစၢ်ယ့ၣ်ၡူးခရံာ်သံလၢထိၣ်ဆူညါအလိၤလီၤန့ၣ်န့ၣ် တၢ်သ့ၣ်တဖၣ်အံၤန့ၣ် တၢ်တမၤအီၤလၢၤဘၣ် ဒီးတၢ်ဘၣ်ပာ်ပတုာ်အီၤန့ၣ်လီၤ. အဃိသတးန့ၣ် ပဒီပုၢ်ဝဲၢ်ခရံာ်ဖိတၢ်ဘူၣ်တၢ်ဘါကရၢလၢအဂၤတနီၤနီၤန့ၣ်န့ၣ် တၢ်သ့ၣ်တဖၣ်အံၤန့ၣ် တနၢ်ပၢၢ်ဝဲဒၣ်လီၤတံၢ်လီၤဆဲးဘၣ်အဃိ ဆိကမိၣ်ဝဲဒၣ်လၢကစၢ်ယ့ၣ်ၡူးခရံာ်ဟဲလီၤတူၢ်သံသးလၢပဂီၢ်ဝံၤလံ, ဒီးပှၤလၢစူၢ်က့ၤနာ်က့ၤခရံာ်ဘျီန့ၣ်န့ၣ်န့ၣ် ကန့ၢ်ဘၣ်တၢ်မူအထူအယိာ်ဒီး တၢ်မၤလိအဘီ 10 န့ၣ်တလိၣ်လၢၤဘၣ်, ဒီးအိၣ်ဘှံးနံၤလၢအမ့ၢ်အတီန့ၣ်တလိၣ်လၢၤဘၣ်, ဘျီန့ၣ်န့ၣ်န့ၣ် လဲၤကပာ်ဝဲဒၣ် ကစၢ်ယွၤတၢ်သိၣ်တၢ်သီသ့ၣ်တဖၣ်အံၤန့ၣ်လီၤ. အဝဲန့ၣ်န့ၣ် ပကဘၣ်ဃုသ့ၣ်ညါတၢ်မ့ၢ်တၢ်တီလီၤတံၢ်လီၤဆဲးန့ၣ်လီၤ. တၢ်မၤလိအဘီ 10 န့ၣ် အိၣ်လၢတလါစီဆှံအပူၤ, ဒီးမ့ၢ်ဝဲဒၣ်တၢ်သိၣ်တၢ်သီအစီၤပၤ, ဒီးမ့မ့ၢ်လၢတၢ်လုၢ်တၢ်ပာ်ဃီန့ၣ်န့ၣ် လၢစီၤမိၤၡ့ကွဲးန့ၣ် အိၣ်လၢတလါစီဆှံအချၢ, အဝဲန့ၣ်မ့ၢ်ဒၣ်တၢ်အဒိတဲလၢကစၢ်ယ့ၣ်ၡူးခရံာ်ကဟဲလီၤတူၢ်သံသး, တုၤမ့ၢ်လၢကစၢ်ယ့ၣ်ၡူးခရံာ်မ့ၢ်တူၢ်သံသးလီၤ တၢ်လုၢ်တၢ်ပာ်တအိၣ်လၢၤဘၣ်, ခီဖျိသးကစၢ်ယ့ၣ်ၡူးခရံာ်လုၢ်ထီၣ်အသးဒီးပှ့ၤက့ၤပှၤလံ, ပဘၣ်သ့ၣ်ညါဖဲန့ၣ်လီၤ. အိၣ်ဘှံးနံၤတဖၣ်လၢယွၤဟ့ၣ်လီၤပှၤအံၣ်စရ့လးဖိတဖၣ်လၢတၢ်ထူသနူတဖၣ်, တၢ်သိၣ်တၢ်သီအဝဲအံၤတဖၣ်ဒီး တၢ်အထူသနူအဂၤလၢအဘၣ်ဃးဒီး မ့ၤၡံအၤလၢအကဟဲဝဲတဂၤအံၤ, တုၤအဟဲဝဲဒီးတၢ်မၤအီၤအလီၢ်တအိၣ်လၢၤဘၣ်ဘၣ်ဆၣ်, တၢ်မၤလိအဘီ 10 လၢအပာ်အီၤ, အပၣ်ဃုာ်ဒီးတနွံတဘျီအိၣ်ဘှံးနံၤအတၢ်မၤလိ လၢအဘၣ်တၢ်ဟ့ၣ်လီၤအီၤလၢ ဟ့းဒ့ၣ်တၤသၣ်အလီၢ်အပူၤအံၤန့ၣ် မိၢ်ပၢ်တဖၣ်တၢ်သိၣ်လိဖိလံၤတဖၣ်လၢတၢ်တဲစိၤအပူၤဒီး တၢ်တဲစိၤအပူၤဒီး မၤလိာ်ဖိလံၤကွ့ၢ်ကွ့ၢ်တုၤလီၤလၢစီၤအၤဘြၤဟၣ်, စီၤအံၤစဲးတဖၣ်ဘၣ်, ဘၣ်ဆၣ်ဖဲတၢ်ကဲကုၢ်အနံၣ် 400 ဝံၤအလီၢ်ခံ, ယွၤကွဲးန့ၢ်အီၤလၢလၢၢ်ဘ့ၣ်ဘၣ်အလိၤဒီး တၢ်မၤလိာ်အဝဲအံၤန့ၣ် တမ့ၢ်တၢ်ဒ်သိးဒီးတၢ်အထူသနူအတၢ်လုၢ်အလၢ်ဘၣ်. မ့မ့ၢ်ယွၤ, မ့ၢ်အမ့ၢ်ယွၤအတၢ်အလုၢ်အလၢ်သကဲးပဝး, ယွၤအမံၤဒီးယွၤဟ့ၣ်လီၤစီၤမိၤၡ့ဒီးပာ်အီၤလၢတလါစီဆှံအပူၤန့ၣ်လီၤ. အဃိသတးန့ၣ်န့ၣ် မုၢ်မဆါတနံၤညါ ဒီပုၢ်ဝဲၢ်တနီၤနီၤလၢခရံာ်ဖိတၢ်အိၣ်ဖှိၣ်တနီၤနီၤတဲဒၣ်လၢ ပှၤမုၢ်နွံနံၤဖိလၢမ့ၢ်ပှၤစနေသ့ၣ်တဖၣ်န့ၣ်န့ၣ် အိၣ်ဘှံးဝဲဒၣ်ဒီးဟံးန့ၢ်ဝဲဒၣ်ပှၤအံၣ်စရ့လးဖိ ပှၤယူဒၤဖိ အတၢ်စူၢ်တၢ်နာ်လီၤ. အဝဲန့ၣ်န့ၣ် မ့ၢ်တၢ်လၢအကမၣ်လီၤ ဒီပုၢ်ဝဲၢ်သ့ၣ်. တၢ်လၢအိၣ်ဘှံးနံၤလၢမ့ၢ်မုၢ်နွံနံၤလၢမ့ၢ်ဒၣ် happy Sabbath နီၤ, Sabbath day လၢမ့ၢ်ဒၣ် Saturday န့ၣ်န့ၣ် အိၣ်ပာ်ဝဲဒၣ်လၢနီၢ်အံၣ်အုဒီးစီၤအၤဒၣ်အစိၤ ကစၢ်ယွၤတ့လီၤဝဲဒၣ်တၢ်ဝံၤလီၤန့ၣ် ကစၢ်ယွၤသိၣ်လီၤသီဒီးပာ်လီၤဝဲဒၣ်ဝဲဒၣ်န့ၣ် ဟဲလီၤဝဲဒၣ်တုၤဝဲဒၣ်လၢစီၤအၤဘြၤဟၣ်ဒီး ဟဲလီၤတုၤဝဲဒၣ်လၢစီၤအံၤစဲးဒီးစီၤယၤကိာ်အစိၤ, ဒီးတုၤလၢခံလီၤန့ၣ်န့ၣ် စီၤအံၤစဲးစီၤယၤကိာ်အဖိအလံၤသ့ၣ်တဖၣ်န့ၣ်န့ၣ် ဘၣ်တၢ်လဲၤမၢကဲကုၢ်အီၤလၢကီၢ်အဲၤကူပတူးပူၤအနံၣ် 400 အဃိသတးန့ၣ်န့ၣ် အိၣ်ဘှံးနံၤဝဲန့ၣ် စးထီၣ်လီၤမၢ်ဝဲဖဲန့ၣ်လီၤ. စးထီၣ်လီၤမၢ်ဝဲဖဲန့ၣ်အဃိန့ၣ် ကစၢ်ယွၤန့ၣ်န့ၣ် မၤပူၤဖျဲးဒီးအသုဒီး ကစၢ်ယွၤန့ၣ် ဒုးအိၣ်န့ၢ်ကဒီးအတၢ်သိၣ်တၢ်သီလၢအမ့ၢ်ဝဲဒၣ် တၢ်မၤလိအဘီ 10 လၢ ကစၢ်ယွၤထုးထီၣ်ဝဲဒၣ်လၢ ဟ့းဒ့ၣ်တၤသၣ်လီၢ်ပူၤလၢပၣ်ဃုာ်စ့ၢ်ကီးဝဲဒၣ်ဒီး အိၣ်ဘှံးနံၤစီဆှံဝဲအံၤန့ၣ်န့ၣ် ကစၢ်ယွၤက့ၤဟ့ၣ်လီၤဒီးက့ၤသိၣ်လိကဒါဝဲဒၣ် အသုလၢအသီဒီး မၢဝဲဒၣ် ကစၢ်ယွၤမၢဝဲဒၣ်စီၤမိၤၡ့ပာ်ဝဲဒၣ်လၢတလါစီဆှံအပူၤ ကဘၣ်အိၣ်ဝဲဒၣ်အထူအယိာ်န့ၣ်လီၤ. မ့မ့ၢ်လၢဘၣ်ဃးလၢတၢ်လုၢ်တၢ်ပာ်လၢပဘၣ်လုၢ်ဝဲဒၣ်လၢသိလၢဂီၤဖံးလၢမဲာ်တဲးလဲးသ့ၣ်တဖၣ်န့ၣ်န့ၣ် ဟ့ၣ်လီၤဝဲဒၣ်အဒိအတဲလၢကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်န့ၣ် ဒိလီၤဝဲသိဖိ လၢဘၣ်ဟဲတူၢ်သံသးလၢနၤယၤပှၤတၢ်ဒဲးဘးဖိအဂီၢ်အံၤ, တုၤမ့ၢ်လၢကစၢ်ယ့ၣ်ၡူးခရံာ်ဟဲလီၤဘျီန့ၣ် တၢ်လုၢ်တၢ်ပာ်န့ၣ် ကတၢၢ်ဝဲဒၣ်ဖဲန့ၣ်လီၤ တအိၣ်လၢၤဘၣ်. အဃိသတးန့ၣ်န့ၣ် ပဝဲဒၣ်ပမ့ၢ်ပှၤမုၢ်နွံနံၤဖိလၢအိၣ်ခိးကွၢ်လၢ်ခရံာ်အတၢ်ဟဲခံဘျီတဘျီသ့ၣ်တဖၣ်အံၤန့ၣ် ပဟံးန့ၢ်ဝဲဒၣ်တၢ်မၤလိအဘီ 10 ကျၢၤကျၢၤမုၢ်စုဒီး ပကလူၤထွဲယွၤတၢ်သိၣ်တၢ်သီဒီး ပတလုၢ်သ့ၣ်ခါပတာ်ကစၢ်ယွၤတၢ်သိၣ်တၢ်သီဘၣ်အဃိ ပအိၣ်ဘှံးကဒါလၢမုၢ်နွံနံၤလၢမ့ၢ်ဝဲဒၣ် Saturday လၢမ့ၢ်ဝဲဒၣ်စနေန့ၣ်လီၤ. အဃိသတးန့ၣ်န့ၣ် ဒီပုၢ်ဝဲၢ်ခရံာ်ဖိလၢအဂုၤအဂၤသ့ၣ်တဖၣ်န့ၣ် ဒ်သိးကနၢ်ပၢၢ်ဝဲဆၢဆၢပျီပျီအဂီၢ် မ်နသုကဃုသ့ၣ်ညါဖးအါထီၣ်ဒီးလံာ်စီဆှံ ဃုသ့ၣ်ညါက့ၤတၢ်မ့ၢ်တၢ်တီန့ၣ်တက့ၢ်နီၤ. ဘၣ်မနုၤအဃိသတးလဲၣ်န့ၣ်န့ၣ် ကစၢ်ယွၤအတၢ်သိၣ်တၢ်သီသ့ၣ်တဖၣ်အံၤန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် ယဟဲမၤဟးဂီၤတမ့ၢ်ဘၣ်, မ့ၢ်ယဟဲမၤလၢထီၣ်ပှဲၤထီၣ်အီၤလီၤ. ဒီးလံာ်စီဆှံ လၢဝံကလုာ်ကထါအံၤန့ၣ် တုၤလၢ ဟီၣ်ခိၣ်မ့ၢ်တဟးဂီၤဘၣ်ဒီး ဟီၣ်ခိၣ်မ့ၢ်တဒံကွဲးဒံဖျိးဘၣ်န့ၣ် အနၢ်မ့ၢ်ဂ့ၤ တဘၣ်ဟးဂီၤဘၣ်. အလံာ်မဲာ်ဖျၢၣ်တဘၣ်အါထီၣ်ဘၣ် တဘၣ်လီၤစှၤဘၣ် ကဘၣ်အိၣ်ဒၣ်တုၤလၢကစၢ်ယ့ၣ်ၡူးခရံာ်ဟဲက့ၤလီၤဒီး ဟီၣ်ခိၣ်ဟးဂီၤဝဲတစုလီၤ. အဝဲန့ၣ်န့ၣ် မ့ၢ်ဝဲဒၣ်တၢ်မၤလိ မူခိၣ်ကလူးသၢဂၤတၢ်ကစီၣ်တၢ်မၤလိမ့ၢ်ဝဲဒၣ် နီၣ်ဂံၢ် 12 ဒီးပကပာ်ပတုာ်ဆိဝဲဒၣ်ပှဲၤပှဲၤအံၤ ဖဲဖဲအံၤန့ၣ်လီၤ. ဒီးတၢ်ကဆၢကတီၢ်မ့ၢ်အိၣ်လီၤန့ၣ်န့ၣ် ပကစဲးမၤလိကဒါလီၤလၢတၢ်လုၢ်တၢ်ပှၢ်လၢဒဲစီဆှံ တၢ်လုၢ်ဟံၣ်အဒိအတဲာ်လၢအဘၣ်တၢ်မၤအီၤလၢ တနံၤဒီးတနံၤ ဒိလီၤဝဲလၢခရံာ်မ့ၢ်မ့ၢ်စံယၤလၢကဟဲတဂၤအဂ့ၢ်နီၤ. အဃိသတးန့ၣ်န့ၣ် ပကစဲးမၤလိကဒါဒီးလၢ တၢ်ဆၢကတီၢ်မ့ၢ်အိၣ်ကဒီးန့ၣ်လီၤ. ဒီးမ်ယွၤလၢအမူဝဲဒၣ်ကဆိၣ်ဂ့ၤဆိၣ်ဝါဘၣ်က့ၤ မုၢ်ဂၢ်ဖါတံၢ်သရၣ်သမါ ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ ဖိဒိၣ်ကၢ်လံၤတံၤသကိး မုၣ်ခွါခဲလၢာ် မ်ယွၤဆိၣ်ဂ့ၤဆိၣ်ဝါသုကိးဒံနီၢ်ဂၤဒဲး သုဒိကနၣ်ဘၣ်ကစၢ်ယွၤကလုၢ်ကထါလၢမုၢ်တဟါညါတက့ၢ်. တၢ်ဘျုးဒိၣ်မးလီၤ.